ဂီၤနံၤဟါနၤလၢအဂ့ၤကိးဂၤဒဲး ပှၤဒီပုၢ်ဒီဝဲၢ် ပှၤဒိကနၣ်တၢ်ဖိကိးဂၤနီၤ, တနံၤညါအံၤ နကဲတဲဖျါသုဘၣ်ဃးအဝဲဒၣ်လၢ အဝဲဘၣ်မနုၤအဃိဒီးပှၤ Singapore သ့ၣ်တဖၣ်န့ၣ် ဘၣ်အဲၣ်ဝဲဒၣ်ပစိၤလဲၣ်နီၤ, တၢ်အံၤအကဲတၢ်လီၤတိၢ်လီၤဆီတခါက့ၤ, ဝဲန့ၣ် ပစိၤန့ၣ် ပတအဲၣ်ဒိး ပှၤကူပှၤကညီကိးဂၤဒဲးလီၤ, တအဲၣ်ဒိးပစိၤဘၣ်, မၤသံပစိၤလီၤ. မ့မ့ၢ်လၢပှၤ Singapore လၢတမ့ၢ်ယၤန့ၣ်ဘၣ်, အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်ဒီးပစိၤလၢကလီၢ်လၢကကွဲၢ်သ့ၣ်တဖၣ်န့ၣ် ပျဲယူၤဝဲဒၣ်လၢထံကီၢ်ပူၤဒီတကီၢ်ညါနီၤ, ဒီးပမ့ၢ်တဲကဲန့ၣ် ပတဲယလဲၣ်, ပကဆိကမိၣ်မးလၢ ဘၣ်မနုၤအဃိန့ၣ် အဝဲသ့ၣ်တဖၣ်မၤဝဲဒ်န့ၣ်လဲၣ်န့ၣ်, မ့ၢ်ပကတဲမးလၢမ့ၢ်အဝဲသ့ၣ်အပျုၢ်ဃီဧါ, နာ်က့န့ၣ် အဝဲသ့ၣ်တပျုၢ်ဘၣ်နီၤ, အခီၣ်ထံးန့ၣ် ပကအဲၣ်ဒိးတဲလၢခီပညီ ပတဲယလဲၣ် ဝဲန့ၣ် ပတသ့ၣ်ညါဘၣ်နီၤ, ပှၤလၢတသ့ၣ်ညါသ့ၣ်တဖၣ်အဂီၢ်န့ၣ်နီၤ, ပတဲယလဲၣ် ပစိၤန့ၣ် အဝဲကဲဝဲဒၣ် တၢ်နီၣ်တၢ်ဘျးမၤတံာ်တာ်နၤလီၤနီၤ, နာ်က့န့ၣ် ပမ့ၢ်ကွၢ်န့ၣ် ပစိၤန့ၣ် အဝဲဒၣ်သံဝဲဒၣ်သ့ကလီၤ, ဒီးမ့မ့ၢ်လၢပစိၤအမိၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီး တိာ်ကွံ တိာ်ကွံလၢအအၢအသီ လၢအဒုးအိၣ်အမ့ၢ်အ့ၣ်နၤဘျီန့ၣ် ကဲထီၣ်ဝဲဒၣ်မ့ၢ် တၢ်ညၣ်ဂၢၢ်ခိၣ်ဆါ မ့ၢ်ကဲထီၣ်ဝဲဒၣ် အဝဲ တၢ်စၢအၢပျၢ်သီတုၤဒၣ်လဲာ်လၢ ပတဲယလဲၣ် တနံၣ်ဒီးတနံၣ်န့ၣ် ပှၤကညီလၢအကကွဲၢ် ပှၤကညီလၢ အကကွဲၢ်လၢ 80 တုၤလၢ 800 ဒၣ်လဲာ်အဘၢၣ်စၢၤန့ၣ်နီၤ, သံဝဲဒၣ်ကိးမုၢ်နံၤဒဲးလၢပစိၤအ့ၣ်အီၤဒီးကဲထီၣ်ဝဲဒၣ်တၢ်စၢအၢပျၢ်သီလၢအဂီၢ်သ့ၣ်တဖၣ်န့ၣ် လၢသံဝဲဒၣ် ဘျီန့ၣ်နီၤ, အဝဲခဲခဲန့ၣ် ပဝဲသ့ၣ်တဖၣ်န့ၣ်နီၤ ပတဲယလဲၣ် ဒ်သိးပကပတုာ်ဝဲဒၣ်တိာ်ကွံလၢအအၢအသီသ့ၣ်တဖၣ်န့ၣ် ကန့ၢ်အဂီၢ်န့ၣ် ပတဲမးလၢခီပညီတၢ်လီၢ်ကိးပူၤဒဲးန့ၣ် ခီပညီ တဘၣ်ဘုၣ်ပစိၤဘၣ် မၤသံကွံာ်ပစိၤကကန့ၣ်လီၤ. နာ်က့န့ၣ် နကဃုပစိၤန့ၣ် နဃုအီၤကီက့ၤ, နကမၤသံအီၤနာ်က့သ့ၣ် နမၤသံအီၤကီက့ၤ, အဃိန့ၣ် နကဘၣ်မၤပတုာ်အီၤဒ်လဲၣ်န့ၣ် မၤတသ့ၣ်ညါဘၣ်. နာ်က့ခဲအံၤ ပကလဲၤကွၢ်လၢ Singapore သ့ၣ်တဖၣ်န့ၣ် အဝဲသ့ၣ်မၤဝဲနီၤ, အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် ပတဲယလဲၣ် ပှၤဟးဃုသ့ၣ်ညါတၢ်ဖိ ပှၤဟးဃုသ့ၣ်ညါတၢ်တဖှဲးနီၤ, အဝဲသ့ၣ်တဖၣ်န့ၣ် အတၢ်ကူၣ်ဟဲပၢၢ်ထီၣ်တခါမး, အတၢ်ဟဲပၢၢ်ထီၣ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ပတုာ်ဝဲဒၣ်ပစိၤခီဖျိလၢဘုၣ်ဝဲဒၣ်ပစိၤနီၤ, ဘုၣ်ဝဲဒၣ်ပစိၤ အဝဲသ့ၣ်တဖၣ်န့ၣ် မၤတၢ်လီၤတံၢ်လီၤဆဲးလီၤ. အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်ပစိၤအသီတကလုာ်နီၤ, အဝဲသ့ၣ်ဒုးအိၣ်ထီၣ်ပစိၤတကလုာ်န့ၣ်န့ၣ် အဂံၢ်န့ၣ် အဆူၣ်ဒ်သိးပစိၤလၢမုၢ်ဆ့ၣ်မုၢ်ဂီၤန့ၣ်လီၤ. အတၢ်ဂံၢ်ဆူၣ်က့ၤ ဘျီနဟးလၢတၢ်ချၢဟးန့ၢ်က့ၤနီၤ, အတၢ်ကကန့ၣ်လီၤ. ဘျီန့ၣ် အဝဲသ့ၣ်န့ၣ် ပတဲယလဲၣ် ပဒုးအိၣ်ထီၣ်ပစိၤလၢအသီတကလုာ်န့ၣ် ကိးဒၣ်ပစိၤလၢအဂ့ၤ အဝဲသ့ၣ်တဖၣ်န့ၣ် ပျဲဟးဝဲဒၣ်လၢတၢ်ချၢဘျီန့ၣ် ပစိၤလၢအဂ့ၤသ့ၣ်တဖၣ်န့ၣ် ဟးလၢတၢ်ချၢလီၤ မ့ၢ်ထံၣ်လိာ်သးဒီးပစိၤလၢအအၢအသီသ့ၣ်တဖၣ်န့ၣ်ယါ, အဝဲသ့ၣ်တဖၣ်န့ၣ် ပတုာ်ဝဲဒၣ်ဖိသ့တဲဝဲဒၣ်, ဘျီဒီး အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်နီၤ မၤန့ၢ်ဝဲဒၣ်တၢ်ဘုၣ်ပစိၤအဒၢဖိတဖျၢၣ်, ဘျီဖဲန့ၣ် ပၢနုာ်ဃာ်န့ၣ် ပစိၤန့ၣ်အိၣ်မးလၢကကွဲၢ်လၢကယၤနီၤ, ဒီးပစိၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အတဲဝဲဒၣ်လၢခီပညီတအ့ၣ်နၤဘၣ် တမၤဘၣ်ဒိဆါနၤခဲလၢာ်ဘၣ်. အဃိန့ၣ် ပှၤလၢအလဲၤမၤကွၢ်တၢ်တဂၤနီၤ ပှၤလၢအလဲၤဃုသ့ၣ်ညါတၢ်တဂၤ လဲၤသမံသမိးတၢ်တဂၤမး, ခီပညီလဲၤထဲတၢ်ကစီၣ်တဂၤန့ၣ် တဲဝဲဒၣ် တၢ်ကမၤကွၢ်ကွၢ်မး ခီပညီမ့ၢ် အတဲဝဲလၢမ့ၢ်အတအ့ၣ်နၤဘၣ် တမၤဘၣ်ဒိဆါနၤဘၣ် မ့ၢ်အတၢ်မ့ၢ်က့ၤတဲဝဲဒၣ်. ဘျီဖဲန့ၣ်ဘျီပှၤဂၤန့ၣ် အဝဲလဲၤဘုၣ်န့ၣ်အစုလၢပစိၤအဒၢန့ၣ်ပူၤဒီး ပစိၤန့ၣ်တအ့ၣ်အီၤနီတကီၢ်ဘၣ်. ဘျီန့ၣ် အဝဲတဲခီပညီ ပစိၤခါမး မ့မ့ၢ်ပစိၤလၢအဂ့ၤန့ၣ်နီၤ အဝဲဟးလၢတၢ်ချၢကအဲၣ်လိာ်သးဒီးပစိၤလၢအအၢသ့ၣ်တဖၣ်န့ၣ်, ဘျီန့ၣ် ပစိၤလၢအအၢသ့ၣ်တဖၣ်နာ်က့န့ၣ် တမ့ၢ်လၢခီပညီပတဲယလဲၣ် မ့ၢ်အဲၣ်လိာ်သးကကဲထီၣ်တူၢ်နၢမး, အဖိ တမ့ၢ်လၢအဖိ ဆူမဲာ်ညါအဖိကန့ၢ်ကယံာ်ကထၢလၢၤဘၣ်မး, နကဖှံထီၣ်ဖးထီၣ်တန့ၢ်လၢၤက့ဘၣ်, အဖိအသီတအိၣ် ပစိၤလၢအသီနာ်က့တအိၣ်လၢၤက့ဘၣ်. ဘျီန့ၣ် အဝဲသ့ၣ်တဖၣ်န့ၣ် ကလီၤတူာ်ဝဲဒၣ်လီၤမး ကကန့ၣ်, ဘျီပစိၤသ့ၣ်တဖၣ်န့ၣ်နီၤ, ပှၤ Singapore သ့ၣ်တဖၣ်န့ၣ် အဝဲဘုၣ်ဒီးပစိၤ ဒုးဒီးပစိၤလၢအဂ့ၤသ့ၣ်တဖၣ်န့ၣ် ပျဲယူၤမၤဝဲလၢတၢ်လီၢ်ကိးပူၤဒဲး လၢမူကပိာ်လိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤ လၢတၢ်ပျီပူၤမ့ၢ်ဂ့ၤ ပျဲယူၤဝဲကိးပူၤဒဲးလီၤ. ဘျီဒီး အဝဲသ့ၣ်တဖၣ်န့ၣ် တဲဝဲလၢခီပညီ မ့ၢ်ထံၣ်လိာ်အသးဒီးပစိၤလၢအအၢသ့ၣ်တဖၣ်န့ၣ် ကအဲၣ်လိာ်အသးန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ် ကသံပစိၤသ့ၣ်တဖၣ်န့ၣ် အဂ့ၤအအၢန့ၣ် ကသံဝဲဒၣ်ဒ်သိး nature လၢတအိၣ်ဒီးအဖိသ့ၣ်တဖၣ်န့ၣ်လီၤ. ပမ့ၢ်တဲဒ်လဲၣ်ဒ်လဲၣ်န့ၣ် ပတဲမးလၢတၢ်ကတိၤပတဲယလဲၣ် တၢ်အဲၣ်န့ၣ်မၤသံတၢ်န့ၣ်တကမၣ်စ့ၢ်ဘၣ်မးနီၤ. အဝဲသ့ၣ် ပှၤ Singapore သ့ၣ်တဖၣ်န့ၣ် အဝဲသ့ၣ်ဒုးဝဲဒၣ် ခီပညီ တိာ်ကွံလၢအအၢသ့ၣ်တဖၣ်န့ၣ် လၢကျဲဒ်အံၤ ဘျီန့ၣ် အဝဲသ့ၣ်တဖၣ်န့ၣ် အဘုၣ်ပစိၤအမၤဝဲတၢ်မၤကွၢ်တခါအံၤန့ၣ်နီၤ, အတၢ်ပတဲယလဲၣ် တိာ်ကွံန့ၣ် ကဲသးလီၤစှၤကွံာ်နီၢ်ကီၢ် အါဒိၣ်န့ၢ်ဒံး 90 မျးကယၤညါန့ၣ်လီၤ. တဲဝဲဒၣ် အန့ၣ်ဘျီန့ၣ် ပှၤကညီလၢပတဲယလဲၣ် အပျံၤဝဲဒၣ် virus နီၤ, ပျံၤဝဲဒၣ်တိာ်ကွံအအၢအသီသ့ၣ်တဖၣ်အံၤန့ၣ် လၢအဂီၢ်န့ၣ် ပတဲယလဲၣ် ကဲမးတၢ်ဒီသဒၢဖးဒိၣ်တခါမးနီၤ. ဒီးပှၤအဝဲသ့ၣ်တဖၣ်န့ၣ် မၤကျဲဝဲန့ၣ် ဒုးထီၣ်ဝဲကျဲဝဲန့ၣ် မ့ၢ်မးကျဲတဘိလၢအကဲဘျုးကဲဖှိၣ် ဖးဒိၣ်တဘိန့ၣ်လီၤ. ဒီးပှၤ Singapore သ့ၣ်တဖၣ်န့ၣ်နီၤ အဝဲသ့ၣ်အိးထီၣ်ဝဲဒၣ် ပစိၤတၢ်ဘုၣ်ပစိၤအစဲးဖီကဟၣ် ပစိၤတၢ်မၤလီၢ်တဖျၢၣ် လၢခီပညီကဒုးဝဲဒၣ် တိာ်ကွံလၢအအၢအသီသ့ၣ်တဖၣ်အံၤ ဒီးအဝဲသ့ၣ်အစက်ရုံအတၢ်မၤလီၢ်န့ၣ် ပတဲဒ်လဲၣ် အတၢ်ကပတီၢ်န့ၣ်ထီမး, ဒီးအဝဲန့ၣ်သ့ၣ် အဝဲသ့ၣ်ဒိးထီၣ်ပစိၤန့ၣ်နီၤ န့ၢ်မး လၢကကွဲၢ်သ့ဝဲဒၣ်န့ၣ်လီၤ. အဃိန့ၣ် ပမ့ၢ်တဲမးလၢပစိၤ ပစိၤအ့ၣ်နၤ တၢ်ကဲထီၣ်ဝဲဒၣ် တၢ်တိာ်ကွံ ကဲထီၣ်တိာ်ကွံလၢအအၢအသီသ့ၣ်တဖၣ်န့ၣ် ပမ့ၢ်ပာ်မးန့ၣ် ကဲမးလၢဟီၣ်ခိၣ်ဒီတဖျၢၣ်န့ၣ် ကဲတၢ်ဂ့ၢ်ကီတခါစ့ၢ်မး, နာ်က့သ့ၣ်တဖၣ်န့ၣ် နာ်က့သ့ၣ်အဝဲဒိးထီၣ်ဝဲကျဲအံၤ မ့ၢ်တၢ်လၢအဂ့ၤမးနီၤ. အဃိန့ၣ် ပကတဲမးလၢ မ့ၢ်ကျဲလၢအဂ့ၤတဘိန့ၣ်လီၤနီၤ, လၢပှၤ Singapore အတၢ်ဒုးအိၣ်ထီၣ် အတၢ်ဃုထံၣ်သ့ၣ်ညါတၢ်မၤကွၢ်ဝဲအံၤန့ၣ်လီၤ. တၢ်ဘျုး.